ကယဲၢ်ဟီၣ်ခိၣ်ဖိခဲလၢာ် ကိးထီၣ်ယွၤလၢတၢ်သးပှ့ၤ, မၤယွၤတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ် ဟဲနုာ်လၢအပဲာ်ထီၣ်ဒီး တၢ်သးဝံၣ်အဂၤတဖၣ် အိၣ်ဒီးတၢ်စံးထီၣ်ပတြၢၤ သးဝံၣ်ထီၣ်ယွၤမံၤစီဆှံ တဂီၤညါ ပကအိးထီၣ်ကစၢ်ကလုၢ်ကထါလံာ်စီဆှံလၢလံာ် 2 ซามูเอล 2 ซามูเอล 2 ซามูเอล นะครับ บทที่ 5 ข้อ 15 အဆၢဖိ 17 တုၤလၢ 25 2 ซามูเอล အဆၢဒိၣ် 5 အဆၢဖိ 17 တုၤလၢ 25 ဘၣ်ဆၣ်ယကဖးဖဲအဆၢဖိ 17 နီၤ. ဒီးစီၤဒၤဝံးစံးကွၢ်တၢ်လၢယွၤဒီးစံးဝဲဒၣ်, ယဘၣ်လဲၤထီၣ်ဆိ ပှၤပလ့းစးဖိအအိၣ်န့ၣ်ဧါ. နကဟ့ၣ်လီၤကွံာ်အီၤလၢယစုပူၤဧါ. ဒီးယွၤစံးဘၣ်စီၤဒၤဝံး, လဲၤထီၣ်တက့ၢ်. အဂ့ၢ်ဒ်အံၤ, ယကဟ့ၣ်လီၤကွံာ်ပှၤပလ့းစးဖိလၢနစုပူၤစပှၢ်တၢၢ်လီၤ. ဒီးစီၤဒၤဝံးဟဲဝဲဆူ ဟဘၤလးအရၤစံၤ, ဒီးစီၤဒၤဝံးကျီကွံာ်အီၤဖဲန့ၣ်, ဒီးစံးဝဲဒၣ်, ယွၤဘၢၣ်ဖျိတၢ်လၢယမဲာ်ညါ လၢယဒုးယဒါအဖီခိၣ်, ဒီးထံၣ်ဘၢၣ်ဖျိတၢ်အစိးန့ၣ်လီၤ. မၤစၢၤန့ၣ်ဒီး ယုၢ်ဝဲအမံၤလၢ ဘၤလးပၤရၤစံၤလီၤ. ဒီးအဝဲစ့ၢ်လဲၤစဒၣ်အတၢ်ဂီၤတဖၣ်ဒီးစီၤဒၤဝံးဒီးပှၤကညီဆူးထီၣ်ကွံာ်အီၤလီၤ. ဒီးပှၤပလ့းစးဖိဟဲထီၣ်ကဒီးတစု ဒီးစလၢ်ထီၣ်အသးလၢကစၢၢ်ကဆူးပၤရၤအပူၤလီၤ. ဒီးစီၤဒၤဝံးစံးကွၢ်တၢ်လၢယွၤဒီးစံးဝဲဒၣ်, နတလဲၤ, နတဘၣ်လဲၤထီၣ်ဘၣ်, လဲၤတရံးလၢတၢ်ချၢဃံဒီး ဟဲဆူအအိၣ်စ့ၢ်ကီး, ဒီးပံစလိၤဘၣ်ကါတဖၣ်တက့ၢ်. ဒီးတၢ်ကမၤအသး ဘုနနၢ်ဟူတၢ်စီၣ်လၢပံစလိၤ ဘလးဘကါခံန့ၣ်, ဒီးနဘၣ်ထိၣ်ဂဲၤနသးလီၤ. အဂ့ၢ်ဒ်အံၤ, တုၤနတစု ယွၤကလဲၤလၢနမဲာ်ညါ, ဒ်သိးအကကျီကွံာ်ပှၤပလ့းစးဖိအစုမုၢ်န့ၣ်လီၤ. ဒီးစီၤဒၤဝံးမၤဝဲဒ်ယွၤမၢလိာ်အီၤအသိးန့ၣ်, ဒီးကျီကွံာ်ပှၤပလ့းစးဖိ လၢက့ၤဘၢပၢၢ်လၢနဟဲတုၤလၢက့ၤစ့ၢ်လီၤ. တဂီၤပကမၤလိစ့ၢ်ကီးကစၢ်ကလုၢ်ကထါတၢ်ဂ့ၢ်မိၢ်ပှၢ်တဂီၤညါန့ၣ်, စန့ၤသးလၢယွၤတက့ၢ်, တၢ်မၤနၢၤကမ့ၢ်နတၢ်လီၤ. အၤမ့ၣ်. စန့ၤသးလၢယွၤတက့ၢ်, ဒီးနတၢ်မၤနၢၤကမ့ၢ်နတၢ်လီၤ. พึ่งพาองค์พระผู้เป็นเจ้า ชัยชนะแน่นอน พึ่งพาองค์พระผู้เป็นเจ้า ท่านจะมีชัยชนะแน่นอน အၤမ့ၣ်. ဖဲလၢစီၤဒၤဝံးအစိၤ, ပှၤပလ့းစးဖိနၢ်ဟူလၢစီၤဒၤဝံးကဲထီၣ်စီၤပၤ, အဃိန့ၣ် ဖးဖိဖးတံၢ်လီၤစးရး, နၢ်ဟူလၢစီၤဒၤဝံးကဲထီၣ်စီၤပၤအဃိန့ၣ် ကလဲၤဒုးတၢ်လီၤ. အဂ့ၢ်လဲၣ် ပှၤပလ့းစးဖိန့ၣ် စီၤဒၤဝံးဘှီလၢညါတဘျီလံဒီး တတုၤလၢစီၤဒၤဝံးကဲစီၤပၤဒံးဘၣ်, ဖဲလၢစီၤကၤလယၤအစိၤန့ၣ်, အဃိန့ၣ် ပှၤပလ့းစးဖိန့ၣ် မ့ၢ်တၢ်မံၤန့ၣ် ထီဘိန့ၣ် အိၣ်လၢသး มีความแค้นตลอดเวลา လၢစီၤဒၤဝံးအဃိန့ၣ်, မ့ၢ်တၢ်မုၢ်တနံၤဖဲနၢ်ဟူလၢ စီၤဒၤဝံးကဲထီၣ်စီၤပၤန့ၣ် ပှၤပလ့းစးဖိ တအိၣ်စၢၤတလါန့ၣ် ဘှီစီၤဒၤဝံးမုၢ်နီၤ, ဒ်သိးဒီး အစိကမီၤလါဒိၣ်န့ၣ် သုတမၤဟးဂီၤပှၤတဂ့ၤ, ဒ်သိးဒီးအစိကမီၤကလီၤမၢ်ဂီၤန့ၣ် ကျဲလၢအဂ့ၤကတၢၢ်န့ၣ် မၤသံစီၤဒၤဝံး, မၤသံစီၤဒၤဝံး မၤဟးဂီၤစီၤဒၤဝံးအန့ၣ်လီၤ. ကျဲလၢအဂ့ၤကတၢၢ်လၢပှၤပလ့းစးဖိဆိကမိၣ်ထီၣ်အဂီၢ်, ဘၣ်ဆၣ်တုၤမ့ၢ် ပှၤပလ့းစးဖိပာ်အုၣ်ထီၣ် အအါဂီၢ်ဂီၢ်တဘျီဃီန့ၣ် စီၤဒၤဝံးစံးကွၢ်တၢ်လၢကစၢ်ယွၤ, ကစၢ်ယွၤဧၢ, ခဲအံၤန့ၣ် နသးမုၢ်ယမၤဒ်လီၤ, ဘၣ်လဲၤဒုးအီၤဧါ, ဘၣ်မၤဒ်လီၤ, နကဟ့ၣ်လီၤယၤ ပှၤတဒူၣ်အံၤ, ကစၢ်ယွၤတဲဆၢကၠီၤဒၤဝံးတဲ လဲၤဃီၤ တဲဒၣ် လဲၤဃီၤ, ယကဟ့ၣ်လီၤနၤလီၤတံၢ်, ယကဟ့ၣ်လီၤတၢ်မၤနၢၤလီၤတံၢ်, ชนะแน่นอน အဃိန့ၣ် လၢခံကတၢၢ်ဒီး ပကထံၣ်လၢစီၤဒၤဝံး ဒီးပှၤစုမုၢ်စ့ၣ်ဘိတဖၣ်လဲၤဝဲဒ်ကစၢ်ယွၤကတိၤဒိဒီးစိးဒီး လဲၤဝဲ, လဲၤဝဲဝံၤလီၢ်ခံန့ၣ် ပှၤဖလံးစၢ်ဖိဟဲဒီးတဘျီ, ဟဲအါန့ၢ်လီၤဒီး, ဟဲအါန့ၢ်လီၤခီန့ၣ်န့ၣ် စီၤဒၤဝံးကစၢ်ယွၤတဲ, ကဒီးကစၢ်ယွၤတဒ်ဒီးမၤထီၣ်ဒ်လီၤအံၤဘျီ ဟရၣ်နီၤလီၤ, ကစၢ်ယွၤတဲဘၣ်စီၤဒၤဝံး, တလါညါ လဲၤလၢချၢဃံဘၣ်န့ၣ် ကစၢ်ယွၤသ့ၣ်ညါဝဲဒၣ် စီၤဒၤဝံးမ့ၢ်လဲၤလၢအမဲာ်ညါဖဲန့ၣ်န့ၣ် အဝဲကဘၣ်ကွၢ်ဆၢၣ်မဲာ်တၢ်ဒီး ပှၤဖလံးစၢ်ဆၣ်ဖိ, ပာ်ဖုၣ်လၢစီၤဒၤဝံးဒီးပှၤစုဖိန့ၣ် ကဘၣ်ဒိဘၣ်ထံး မ့ၢ်ကီကဘၣ်စံးဘၣ်အိၣ်အါ, အဃိန့ၣ် ကစၢ်ယွၤတဲဘၣ်လဲၤလၢချၢဃံဘၣ်န့ၣ် လဲၤန့ၣ်တၢ်လူၤချၢဘၣ်န့ၣ်, ကနၣ်တၢ်စီတၢ်ဆဲးဝံၤဘျီန့ၣ် ယကဟ့ၣ်လီၤနၤညီညီလီၤ. ဒီးလၢခံကတၢၢ်စီၤဒၤဝံးမၤဝဲဒၣ်ဒ်ကစၢ်ယွၤစံးဘၣ်အစိဒီး မၤနၢၤတၢ်, ဒီးလၢခံကတၢၢ်ပထံၣ်ဘၣ်က့ၤလၢစီၤဒၤဝံး မၤနၢၤတၢ်ဒီး ကျီကွံာ်ပှၤဖလံးစၢ်ဆၣ်ဖိဒီးမၤဟးဂီၤကွံာ် အတၢ်ဃုာ်တၢ်ဃီၤတၢ်ကီတၢ်ခဲစ့ၢ်တဖၣ်ခဲလၢာ်ခဲဆ့န့ၣ်လီၤ. တၢ်မၤနၢၤတဘျီန့ၣ် ဟဲဝဲဒၣ်လၢကစၢ်ယွၤအအိၣ်အဃိန့ၣ် ကိးဘျီဒဲးလၢစီၤဒၤဝံး တၢ်ဒုးတၢ်အပူၤန့ၣ် ကဘၣ်ဆၢန့ၢ်ဆါလၢယွၤ, ပှၤလၢဆၢန့ၢ်ဆါလၢယွၤန့ၣ်န့ၣ် မၤတၢ်နၢၤကိးဆၢကတီၢ်ဒဲးလီၤ. အၤမ့ၣ်. အဃိတဂီၤညါဒ်န့ၣ်စ့ၢ်ကီးလီၤ. ပမ့ၢ်ကွၢ်က့ၤ တၢ်မၤအသးလၢ တဂီၤညါအံၤ ပတၢ်အိၣ်မူတနံၤဂီၢ်တနံၤဂီၢ်န့ၣ် ပတကဲထီၣ် ပှၤလၢအအိၣ်ဒီးအဒုၣ်ဒါဒ်စီၤဒၤဝံးအသိးဘၣ်. ဘၣ်ဆၣ်သနာ်က့န့ၣ် ပှၤပလံးစၢ်ဆၣ်ဖိန့ၣ်မ့ၢ်ဒုၣ်ဒါလၢစီၤဒၤဝံးအဂီၢ်လီၤ. တနံၤအံၤဝဲဒၣ်ပကဲပှၤခရံာ်ဖိ ဒ်န့ၣ်စ့ၢ်ကီးလီၤ. ပလီၤဂာ်ဒီးပဃုစီၤဒၤဝံး လၢပအိၣ်ဒီးပဒုၣ်ပဒါစ့ၢ်ကီးတနံၤအံၤနီၤ ဒုၣ်ဒါလၢကဟဲမၤ ကဒုးတၢ်ဒီးစီၤဒၤဝံး, ဟဲဒ်သိးဒီးကဒုးတၢ်, ဒီးဟဲဒ်သိးဒီးကမၤဟးဂီၤကွံာ် တၢ်မုၢ်လၢ်တဖၣ်လၢပတၢ်အိၣ်မူပူၤအဃိန့ၣ်တဂီၤညါ ဒ်န့ၣ်စ့ၢ်ကီး အဝဲဒၣ်ပှၤပလံးစၢ်ဆၣ်ဖိလၢမ့ၢ် မုၣ်ကီၤလံၢ်အစုကဝဲၤ တဘျုးဘျီညါဟဲမၤတံာ်တာ်ပတၢ်အိၣ်မူ, တဘျီဟဲဒုးတၢ်ဒီးပှၤ, တဘျီဘျီန့ၣ် ဟဲမၤဟးဂီၤ ပတၢ်မုၢ်လၢ် ဒီးပတၢ်အိၣ်လၢပသူၣ်စၢ် တဘျီဘျီဟဲမၤ ဟးဂီၤ ပတၢ်ဖးဆူၣ်ဖးဆး, တဘျီဘျီဟဲမၤဟးဂီၤပဒူၣ်ဖိထၢဖိ, တဘျီဘျီဟဲမၤဟးဂီၤပတၢ်အိၣ်ဆူၣ်အိၣ်ချ့, တဘျီဟဲမၤဟးဂီၤပတၢ်အဲၣ်တၢ်ကွံ လၢပတၢ်အိၣ်မူပူၤအါကဘျီဝဲဒၣ်အဲၣ်ဒိးဟဲပၢပတၢ်အိၣ်မူပူၤနီၤ, မၤครอบครอง และมายึดพื้นที่ของเรา အဃိန့ၣ် မုၣ်ကီၤလံၢ်အဲၣ်ဒိးဟဲပၢပသူၣ်ပသး, အဲၣ်ဒိးဟဲဆ့ၣ်နီၤလၢကစၢ်ယွၤအလီၢ် လၢပတၢ်အိၣ်မူပူၤ, အဃိန့ၣ် တဘျီဘျီဟဲဃ့န့ၢ်ပတၢ်သိၣ်တၢ်သီ ยึดทรัพย์สินของเราไป, บางทีบางครั้ง မုၣ်ကီၤလံၢ် ยึดสุขภาพของเราไป အန့ၣ်မ့ၢ်တၢ်တခါလၢကိးမုၢ်နံၤဒဲး ပှၤပလံးစၢ်ဆၣ်ဖိသ့ၣ်တဖၣ်န့ၣ် ဒုးတၢ်ဒီးပှၤလၢပတၢ်အိၣ်မူပူၤ, တနံၤအံၤဘၣ်မတၤလၢ ပတၢ်အိၣ်မူပူၤ ပဘၣ်ကွၢ်ဆၢၣ်မဲာ်ဒုၣ်ဒါတဖၣ်အံၤလီၤ. တဘျီဘျီမၤသးလၢ မုၣ်ကီၤလံၢ်အဲၣ်ဒိးဟဲဂုာ်န့ၢ် ပတၢ်အိၣ်တၢ်ဆိးလီၤ လၢအမ့ၢ်ဝဲဒၣ်ယွၤလီၢ်အိၣ်လီၢ်ဆိး, လၢယွၤအလီၢ်န့ၣ် တဘျီဘျီ ပှၤပလံးစၢ်ဆၣ်ဒုၣ်ဒါတဖၣ်ဟဲဆ့ၣ်နီၤက့ၤ, ထဲန့ၣ်ပှၤခရံာ်ဖိအါဂၤလၢ ပျဲကစၢ်ယွၤဟးထီၣ်ဃ့လၢတၢ်အိၣ်မူပူၤဒီး မၢမုၣ်ကီၤလံၢ်ဟဲဆ့ၣ်နီၤလၢအတၢ်အိၣ်မူပူၤ, နကထံၣ်ပှၤတဘျုးဂၤလၢတနံၤအံၤ တဲဝဲလၢညါန့ၣ် ယဘါယွၤက့ၤ, ခဲဘျီန့ၣ် တဲကစၢ်ယွၤ, ကစၢ်ယွၤန့ၣ် အတၢ်ငီ, ကစၢ်ယွၤန့ၣ် အတၢ်ကဲ คนร้าย, အဃိန့ၣ် ပှၤတဘျုးဂၤညါ တဲကစၢ်ယွၤန့ၣ် အန့ၣ်ခီပညီ အတၢ်အိၣ်မူဒၣ်ဝဲန့ၣ် လၢယွၤဆ့ၣ်နီၤလီၤန့ၣ် မုၣ်ကီၤလံၢ်ဆ့ၣ်နီၤက့ၤလံ, အန့ၣ်မုၣ်ကီၤလံၢ်ကျဲစ့ၢ်ဝဲ, ဒီးစံးဘျီလၢ မုၣ်ကီၤလံၢ်အဲၣ်ဒိး ဃံးဃာ်ပဒူၣ်ဖိထၢဖိ ครอบครองครอบครัวของเราไป, စီၤဒၤဝံးန့ၣ် ဘၣ်ကွၢ်ဆၢၣ်မဲာ်ဝဲက့ၤ, ဘျီဒုၣ်ဒါဂုာ်န့ၢ်အဒူၣ်ဖိထၢဖိ, အဃိန့ၣ်တဘျီဘျီ ပှၤခရံာ်ဖိဒူၣ်ဖိထၢဖိန့ၣ် မိၢ်ပၢ်အဲၣ်ထွဲယွၤဂ့ၤလဲၣ်, လီၤလၢဖိလၢလံၤ ကနူၤဃုထူ ကနၢဃုယွၤ, မိၢ်ပၢ်မၤယွၤတၢ် လၢဂံၢ်လၢဘါ, ဘၣ်ဘျုးဘၣ်ဆိၣ်ဂ့ၤလီၤလၢဖိလၢလံၤတဘျုးဘျီညါ, ဒုၣ်ဒါမုၣ်ကီၤလံၢ် ยึดครอบครัวไป, ဘီမိၢ်တန့ၢ်ဘီပၢ်တန့ၢ်ဘီလၢအဖိ, အဖိတန့ၢ်ဘီလၢအလံၤ, အဝဲကျဲးစၢးထီဘိလီၤ ဒ်သိးဒီးကမၤ ကဃံဃာ်ဒီးဒူၣ်ဖိထၢဖိန့ၣ်, ဒီးတဘျီဘျီန့ၣ် မုၢ်ကီၢ်လံၢ်အဲၣ်ဒိး ยึดทรัพย์สินของเราไป တၢ်ထူးတၢ်တီၤလီၤဒီးပှၤသ့ၣ်တဖၣ်, တဘျီဘျီန့ၣ် ပှၤဘၣ်ဂၤန့ၣ် တၢ်အိၣ်ကီၢ်မံဖး, ဘၣ်ဆၣ်ပတနံၤလီၤပှီၢ်လၢဖး, အဃိန့ၣ် တဘျီမုၢ်ကီၢ်လံၢ်အဲၣ်ဒိး ยึดทรัพย์สินของเราไป ဒီးအါဘျီမုၢ်ကီၢ်လံၢ်အဲၣ်ဒိး ยึดสุขภาพดีๆ ของเราไป သးပှၢ်တကဲဘျီ တၢ်ဆူးတၢ်ဆါဖဲအံၤ တၢ်ဆါဖဲန့ၣ် အ့ ခီၣ်လ့မိၢ်ဆါ အ့ ကံလ့မိၢ်ဆါ အ့ မဲာ်ခံဆူၣ်န့ၣ် တဘျုးဘျီညါလၢမုၢ်ကီၢ်လံၢ်အဲၣ်ဒိး ဃ့န့ၢ်န့ၣ်တၢ်အိၣ်ဆူၣ်အိၣ်ချ့ ဒီးဝဲတဂီၤညါအံၤ ပအိၣ်ဒီးဒုၣ်ဒါ ဒ်စီၤဒၤဝံးအသိး လၢသူၣ်လၢသး, ဘၣ်ဆၣ်တဂီၤညါန့ၣ် စီၤဒၤဝံးမၤဝဲဒ်လဲၣ်, ဒီးစီၤဒၤဝံးမၤနၢၤဒုၣ်ဒါသ့န့ၣ်ဒ်လဲၣ်. အဃိညါတၢ်တခါန့ၣ်န့ၣ် ပကထံၣ်လၢစီၤဒၤဝံး တုၤမ့ၢ်တၢ်ကီတၢ်ခဲဟဲထီၣ်တဘျီဃီန့ၣ် စီၤဒၤဝံး သ့ၣ်ညါဝဲလၢကဘၣ်သန့ၤအသးလၢယွၤခီဖျိလၢသံကွၢ်ယွၤ, နကကွၢ်လံာ်စီဆှံန့ၣ် စီၤဒၤဝံးသံကွၢ်ယွၤခံဘျီညါ ဘၣ်ဃးဒီးတၢ်ဂ့ၢ်ဝဲ, ကိးဘျီဒဲးလၢစီၤဒၤဝံးဘၣ်ကွၢ်ဆၢၣ်မဲာ်ဒုၣ်ဒါ, ကိးဘျီဒဲးလၢစီၤဒၤဝံးဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤလၢတၢ်အိၣ်မူပူၤန့ၣ် သံကွၢ်ကစၢ်ယွၤ, ကစၢ်ယွၤ နသးမုာ်ယလဲၤဒုးဧါ, တၢ်ဒုးတဘျီညါန့ၣ်ကဟ့ၣ်လီၤယၤ. အဃိန့ၣ် ဘၣ်မတၤလၢစီၤဒၤဝံးဘၣ်သံကွၢ်ကစၢ်ယွၤလဲၣ်, မ့ၢ်လၢ စီၤဒၤဝံးသ့ၣ်ညါဝဲလၢအဂံၢ်ဘါဒၣ်ဝဲတအိၣ်ဘၣ်. အဃိန့ၣ် အဲၣ်ဒိးသံကွၢ်ကစၢ်ယွၤဒ်သိးဒီး ကန့ၢ်ဘၣ်တၢ်စံးဆၢလၢယွၤ รับคำแนะนำ လၢကစၢ်ယွၤအအိၣ်. အဃိန့ၣ် ပဝဲဒၣ်ကဲပှၤခရံာ်ဖိပတၢ်အိၣ်မူပူၤ အါကၢဘျီန့ၣ်က့ၤ ဖဲလၢနဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအခါန့ၣ် နလဲၤဃ့န့ၢ် คำแนะนำ ဖဲလဲၣ်တီၤလဲၣ်, နလဲၤဃ့န့ၢ်တၢ်ဟ့ၣ်ကူၣ်ဟ့ၣ်ဖးဖဲလဲၣ်တီၤလဲၣ်, လၢကစၢ်ယွၤမ့ၢ်လၢပှၤကညီန့ၣ်. အဃိန့ၣ် အါကၢလၢပတၢ်အိၣ်မူပူၤ ပဟးဃ့န့ၢ်တၢ်ဟ့ၣ်ကူၣ်လၢ โทรศัพท์ အပူၤ, လီၤပဟးဃ့န့ၢ်တၢ်ဟ့ၣ်ကူၣ်လၢပှၤဂုၤပှၤဂၤ. အဃိန့ၣ် နတၢ်အိၣ်မူလၢနခီဖျိသ့ၣ်တဖၣ်န့ၣ် အမၤသးဒ်လဲၣ်ကနၤ, တၢ်လၢနခီဖျိသ့ၣ်တဖၣ်န့ၣ် အဃိတဂီၤညါန့ၣ်န့ၣ် တၢ်မ့ၢ်တမံၤမံၤန့ၣ် ขอคำแนะนำจากพระเจ้าดีกว่า ဂ့ၤကတၢၢ်လၢနတၢ်အိၣ်မူပူၤ, ဘၣ်မတၤလဲၣ်လၢတၢ်မၤအသးဒီးယၤဒ်အံၤ, ဘၣ်မတၤလၢတၢ်သ့ၣ်တဖၣ်န့ၣ် ဟဲခုဒီးသးလၢယတၢ်အိၣ်မူပူၤအဃိန့ၣ်တနံၤ ပကဘၣ်သံကွၢ်ကစၢ်ယွၤ. ယွၤကဟ့ၣ်ပှၤအါဂၤဃ့တၢ်ဟ့ၣ်ကူၣ်လၢကစၢ်ယွၤအအိၣ်, နမ့ၢ်ကွၢ်လၢစီၤကံဒိၣ် မၤကွၢ်ကစၢ်ယွၤ, ကစၢ်ယွၤတဲပှၤစုဖိလၢအဂံၢ်ဘါတဂၤဧၢ, လဲၤဒုးတၢ်ယကအိၣ်ဒီးနၤ. စီၤကံဒိၣ်တဲ နကအိၣ်ဒီးယၤစ့ဒ်လဲၣ်. ဖံဖုလၢညါဒ် ထံၣ်မၤတၢ်လီၤလး ကစၢ်ယွၤမၤဝဲခဲဘျီ နတမၤလၢၤဘၣ်နတၢ်လီၤ. စီၤကံဒိၣ်ယၤ สงสัย ကစၢ်ယွၤယိာ်, ဘၣ်ဆၣ်လၢခံကတၢၢ်န့ၣ် စီၤကံဒိၣ်အၢၣ်လီၤဒီး ကစၢ်ယွၤမၤကွၢ်ကစၢ်ယွၤ နမ့ၢ်အိၣ်န့ၣ် မ်တၢ်မၤစဲ နမ့ၢ်အိၣ်မး တနံၤအံၤပကဲပှၤခရံာ်ဖိ ပကြၢးဃ့တၢ်ဟ့ၣ်ကူၣ်လၢကစၢ်ယွၤအအိၣ်. အၤမ့ၣ်. ဃ့တၢ်ဟ့ၣ်ကူၣ်လၢကစၢ်ယွၤအအိၣ် လၢတၢ်လၢအဟဲခုဒီးတဖၣ် ခဲအံၤနဒုၣ်တၢ်ဝါတရံးနၤ တဘျီဘျီ မၤတမံၤတအီၣ်ဘၣ် တမံၤတအီၣ်ဘၣ် နစံးကွၢ်ကစၢ်ယွၤဝံၤလံဧါ. ကစၢ်ယွၤမၤတၢ်တအီၣ်ဘၣ်လၢၤဘၣ်ယဲ အလိၣ်ဖဲလဲၣ်တခါလဲၣ်. ဆ့ၣ်နီၤ တိၢ်ဒီးကစၢ်ယွၤ နမၤတခါခါ ပှၤကွၢ်တဘၣ် မဲာ်တခါခါ တဘၣ်ပှၤဂုၤပှၤဂၤဆူးစါ ဆ့ၣ်နီၤစံးကွၢ်ကစၢ်ယွၤ ချံလီၤခီ ကစၢ်ယွၤဘၣ်မတၤလၢတၢ်မၤအသးဒ်အံၤ တဘျုးဘျီညါလၢ ဘၣ်ကွၢ်ဆၢၣ်မဲာ်ညါ တၢ်ကီတၢ်ခဲလၢဟံၣ်ဖိဃီဖိ ဒူၣ်ဖိထၢဖိအပူၤ တဘျီဘျီလၢတၢ်ဂံၢ်ဆံးဘါစၢ် တၢ်ဆူးတၢ်ဆါ ခိၣ်စးခံဆါတဘျီဒ် ဂုၢ်ဖၢဆါ ဂုၢ်ဖၢဆါတဘျီဒ် ခီၣ်လ့မိၢ်ဆါ ဒီး စီၤစီၤညါဘၣ်မတၤလီၤ. ဆ့ၣ်နီၤချံလီၤခီဒီးကစၢ်ယွၤ နစံးကွၢ်ကစၢ်ယွၤဘျီဘျီလံဧါ. လၢနတၢ်အိၣ်မူပူၤ စီၤဒၤဝံး ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဖးဒိၣ် စံးကွၢ်ကစၢ်ယွၤဒီပုၢ်ဝဲၢ် ถามพระเจ้า ကစၢ်ယွၤဧၢ, နသးမုာ်ယမၤဒ်လဲၣ်, နသးမုာ်ယဒုးတၢ်, နသးဟ့ၣ်လီၤယၤပှၤတၢၢ်ဧါ. တနံၤအံၤဒီပုၢ်ဝဲၢ် ကစၢ်ယွၤလိၣ်ဘၣ်နၤလၢတနံၤအံၤ လၢနကဲထီၣ်ပှၤလၢအမၤနၢၤတၢ်, ကျဲအိၣ်တဘိလၢနကမၤနၢၤတၢ်စ့န့ၣ် သန့ၤသးလၢကစၢ်ယွၤခီဖျိလၢ ขอคำแนะนำจากพระเจ้า ဃ့တၢ်စံးဆၢလၢကစၢ်ယွၤအအိၣ် နကထံၣ်ဘၣ် နကျဲဃ့ထီၣ်. ဒီးဘၣ်မတၤလၢစီၤဒၤဝံးစံးကွၢ်ကစၢ်ယွၤလဲၣ် မ့ၢ်ဒ်စီၤဒၤဝံး คำว่ามีความแน่ใจ သးမံ တ တၢ်သးမံခီဖျိလၢ တၢ်သးစၢၢ်ဆၢ คำตัดสินใจ บางอย่าง လၢနတၢ်အိၣ်မူပူၤ နကသးမံလၢနတၢ်ဖးလီၤနသးလၢနတၢ်အိၣ်မူပူၤ, ပဟ့ၣ်အဒိ နကမၤတၢ်တမံၤ မ့ၢ်တၢ်တခါန့ၣ် အဘၣ်ယွၤအသးတဘၣ်ယွၤအသး စမ့ၢ်နအိၣ်ဒီပုၢ်ဝဲၢ်တဒၢနီၤ နအိၣ်ယဲၢ်ဂၤ မ့တမ့ၢ်အိၣ်လွံၢ်ဂၤ နကตัดสินใจမၤတၢ်တမံၤန့ၣ်နီၤ ขอให้ทุกคนมีสันติสุขด้วยกัน အန့ၣ်ခီညီကဲတၢ်လၢဘၣ်ယွၤအသး แน่ใจနီၤ မ့မ့ၢ်န့ၣ် တၢ်မိၣ်မၤနသးဒီးမ့ၢ်ကနမၤတအဲၣ်နဖိဒီးတမိၣ်လဲၤအသး တၢ်တမိၣ်က့ၤသးန့ၣ် စဒဲးဘၣ်အါဒၣ်န့ၣ် ယขาดความมั่นใจ လီၤ. ဘၣ်မတၤလၢဘၣ်သံကွၢ်လၢကစၢ်ယွၤလဲၣ် ဒ်သိးဒီး ပကန့ၢ်ဘၣ်တၢ်စံးဆၢ ပကန့ၢ်ဘၣ်တၢ်သးမံလၢယွၤအအိၣ်နီၢ်နီၢ် ဒ်ကဲတၢ်လိၣ် ถามเพื่อความแน่ใจ และมั่นใจด้วย သးမံသးမုာ် သးဂၢၢ်သးကျၢၤလၢယွၤအပူၤနီၢ်နီၢ် အန့ၣ်မ့ၢ်စီၤဒၤဝံးတၢ်သံကွၢ်ယွၤ ဒီး ဘၣ်မတၤလၢစီၤဒၤဝံးသံကွၢ်ကစၢ်ယွၤလဲၣ် တၢ်ဆၢမံၤတမံၤန့ၣ်မ့ၢ်ဒ်သိးဒီး စီၤဒၤဝံး ဃ့န့ၢ်တၢ်ဂံၢ်တၢ်ဘါလၢယွၤ ကန့ၢ်ဘၣ်တၢ်ဂံၢ်တၢ်ဘါလၢယွၤ ကစၢ်မ့ၢ်တဲဝဲလွဲန့ၣ် รู้สึกว่ามันแข็งแรงดีนะครับ ပတၢ်အိၣ်မူကိးမုၢ်ဂီၤဒဲး ပကဘၣ်ကဲထီၣ်ပှၤလၢအကနၣ်ကစၢ်ယွၤတဝဲ ကနၣ်ကစၢ်ယွၤ ဒီးကဲထီၣ်ပှၤလၢ သံကွၢ်တၢ်လၢယွၤအအိၣ် ပျဲယွၤစံးဆၢနၤတုၤဝံၤမၤအီၤ ဒ်စီၤဒၤဝံး ပှၤတဘျီဘျီန့ၣ် ဃ့ဘါထုကဖၣ် ယွၤတစံးဆၢလံ ပှၤဟဲပိာ်ဆိလံ ဘျီကယွၤတတဲဝဲလၢ မၤစ့တစ့တစ့ อนุญาตหรือยังไม่รู้ မၤလံ ဒ်ယကွၢ်က့ၤပှၤ คนที่ผิดพลาดมากที่สุดคือ ပှၤလၢအဃုထၢအဒူၣ်ဖိထၢဖိ คนที่แต่งงาน တနံၤစံးကွၢ်ကယွၤဒီထံၣ်ဘၣ်တဂၤဂၤန့ၣ် ပှၤခရံာ်ဖိန့ၣ် ဟးထီၣ်ပှၤလီၤမုၢ်လီၤဖးတနံၤ တနံၤစံးကွၢ်ကစၢ်ယွၤလၢခံကတၢၢ်န့ၣ် เป็นปัญหาအိၣ် ပထံၣ်ခဲအံၤခဲအံၤခဲအံၤ တဘျုးဂၤတၢ်မၤသးန့ၣ် အဃိတနံၤအံၤန့ၣ် တၢ်ဘၣ်မၢလၢနကစၢ်တဖၣ်ဘၣ် တဘျုးဘျီယၤန့ၣ်ဒီး ကစၢ်ယွၤတဘၣ်သးဘၣ် เราพยายามดึงพระเจ้ามาเกี่ยวให้ได้ တၢ်တမံၤမံၤန့ၣ် ပစံးယၤလၢတၢ်တခါန့ၣ် တကြၢးတဘၣ်ဘၣ် မ့ၢ်ပဃ့ဘါထုကဖၣ်လၢကစၢ်ယွၤကဟဲဘၣ်ဃးဒီးအစ့ အန့ၣ်တမ့ၢ်တၢ်လၢအဘၣ်လၢ ပတၢ်အိၣ်မူပူၤ ဘၣ်မတၤလၢပတၢ်အိၣ်မူပူၤ တဒိးန့ၢ်ဘၣ်တၢ်စံးဆၢနီတဘျီဘၣ် รู้สึกว่าชีวิตหลายปีนะครับ ไม่ได้รับการแก้ไขเลยนะครับ เพราะว่าคุณทำในสิ่งที่ไม่มีพระเจ้าเกี่ยวด้วย ကဲတၢ်ကီတၢ်ခဲ ဖိတဂီၤယဲဒၣ်ဝဲ ဆ့ၣ်နီၤ ချံလီၤနခီၣ်ဒီးကစၢ်ယွၤ တဂီၤယဲ ချံလီၤနခီၣ်ဒီး ကးကစၢ်ယွၤ ကးကစၢ်ယွၤ ကစၢ်ယွၤကတဲဆၢနၤ လီၤတံၢ်ကျါလၢတဂီၤညါ ကဲတၢ်လိၣ်ဒိၣ် อาเมน ขอบคุณพระเจ้านะ พี่น้องบ้านบนนาที่ยังไม่รื้ออาคารหลังเก่า ผมได้กลับไปรื้อฟื้น โอเค ဟဲက့ၤဘျီဘျီစ့ၢ်ကီး ဟဲက့ၤဒီး งานคืนสุดยอด ผมมากำลังใจเต็มร้อย โอเค ခိၣ်တဂီၤညါန့ၣ် ကဲတၢ်လိၣ်ဒိၣ်လၢ ပတၢ်အိၣ်မူပူၤ ဒီးတၢ်ခံမံၤတမံၤတဂီၤညါလၢစီၤဒၤဝံး မၤနၢၤတၢ်စ့န့ၣ်န့ၣ် ကစၢ်ယွၤတဲအီၤလၢ ไปเถอะ လဲၤဃီ လဲၤဃီ ခီညီစီၤဒၤဝံး ทำตามอย่างระมัดระวัง မၤထွဲကစၢ်ယွၤ အတၢ်စံးဆၢ မၤထွဲကစၢ်ယွၤအကလုၢ် လၢတၢ်ပလီၢ်ပဒီသး ဘၣ်မၤတဃ့ဒံး တဘျီဘျီကစၢ်ယွၤလိၣ်ဘၣ် พระเจ้าสั่งให้เราสู้ เราก็ต้องจะสู้ ပယတဲဖိမုၣ်ဖိခွါဘှီဃီ ဖိမုၣ်ဖိခွါ ကဲဃီ နဘၣ်မၤ တၢ်တဘျုးခါညါအိၣ်လၢပတၢ်အိၣ်မူပူၤန့ၣ် พระเจ้าให้เราจัดการนะครับ สู้เลย တဘျီတဘျီန့ၣ် ပဂံၢ်စၢ်ဘါစၢ် မၤဘူးလဲၣ်တဘူးလဲၣ် ဘူးလဲၣ်တဘူးလဲၣ် ဘၣ်ဘျီပကဲပှၤခရံာ်ဖိန့ၣ် ပသးတနၢၤဘၣ်န့ၣ် ပသးတဒိဘၣ် เราไม่กล้าพอนะครับ မ့မ့ၢ်တၢ်လၢတၢ်ဂုၤတၢ်ဂၤန့ၣ် သးနၢၤ မ့ၢ်တဲลงทุนมา တၢ်မ့မ့ၢ်ลงทุนการเกษตรนะครับ ลงทุนธุรกิจนะครับ မ့ၢ်ဘၣ်ကူၣ်ငၢ 400,000 500,000 10,000 20,000 တလီၤကီဘၣ် စဲးဘုဘုလီၤ. တဘျီန့ၣ် လၢယွၤအဂီၢ်န့ၣ် လီၤမဲာ်ကျာလိၤထူ, မ့ၢ် วันเดียว ဘၣ်ထံးလီၤမဲာ်ကျာလိၤထူ, အန့ၣ်ကဲတၢ်လၢအလိၣ်ဒိၣ်လၢတဂီၤညါ. အဃိန့ၣ် စီၤဒၤဝံး ကဲပှၤတဂၤလၢ กล้าทำในสิ่งที่พระเจ้าตรัสกับเขา အိၣ်ဒီးတၢ်သးဒိၣ်ခီဖျိလၢ ကစၢ်ယွၤမုာ်အီၤကိးဘျီဖးန့ၣ် စီၤဒၤဝံး သးနၢမုၢ်နီၤလီၤ. အၤမ့ၣ်. ပဝဲဒၣ်အါဘျီန့ၣ် ကစၢ်ယွၤမုာ်ပှၤ ပသးတနၢၤ, အါဘျီန့ၣ် ပသးစၢ်ဒ်လၢယွၤကတိၤဒီးပှၤ, ဖုၣ်ဖိခွါမၤတၢ်ခါအံၤ, ဖုၣ်ဖိခွါမၤတၢ်ခါအံၤ, အါဘျီန့ၣ် ပမၤပသးတနၢၤ, ဘၣ်ဆၣ်စီၤဒၤဝံး မၤထွဲယွၤကလုၢ်ကထါလၢတၢ်သးဒိၣ်, กล้าที่จะทำตามพระบัญชาของพระเจ้า. ယတဲနၤလိၤလိၤ ပကဲပှၤခရံာ်ဖိတနံၤညါန့ၣ် နသးမ့ၢ်တနၢၤလၢနကအိၣ်မူထွဲယွၤကလုၢ်ကထါအခံဘၣ်, နသးမ့ၢ်တမုာ်လၢ နကအိၣ်မူလၢယွၤကလုၢ်ကထါအပူၤန့ၣ် နတထံၣ်ဘၣ်တၢ်မၤနၢၤဘၣ်လၢနတၢ်အိၣ်မူပူၤန့ၣ်. နမ့ၢ်စးလီၤထံၣ်ဘၣ်တၢ်မၤနၢၤလၢနတၢ်အိၣ်မူပူၤန့ၣ် เราจะต้องกล้าทำในสิ่งที่พระเจ้า တဲဒၣ်ဒံးပှၤ. တနံၤညါယွၤမၤလီၤနၢ်အိၣ်ဂီၢ် လၢမၤတက့ၢ် မၤတက့ၢ် မၤတဂ့ၤ မၤတဂ့ၤ တနံၤညါန့ၣ် ပကဘၣ်အိၣ်မူ ဒူဒူ လၢယွၤအဂီၢ် လၢယွၤအပူၤ နကထံၣ်ဘၣ်တၢ်မၤနၢၤလၢနတၢ်အိၣ်မူပူၤ. တဘျုးဘျီညါလၢ တၢ်တကဲတမှဲပမၤတနၢၤဘၣ်. တဘျီဘျီ စကဲပဝးလၢတဂ့ၤတဘၣ်ဘၣ် တၢ်စံးတၢ်ကတိၤလၢပတိၤ တကြၢးတဘၣ်စ့ၢ်တဖၣ် အန့ၣ်ညီညီဖိလၢနสามารถที่หยุดได้ တမ့ၢ်တဘျီပမၤတန့ၢ်ဘၣ် เราไม่กล้าพอที่จะทำ အဃိန့ၣ်ကဲတၢ်လိၣ်ဒိၣ်. တဘျုးဘျီန့ၣ် ကစၢ်ယွၤတဲဘၣ်စီၤဒၤဝံးလၢလဲၤဃီၤ, လဲၤဃီၤ, ဘၣ်ဆၣ် စီၤဒၤဝံးမ့ၢ်တလဲၤန့ၣ် မၤတၢ်တနၢၤမ့ၢ်ဧါ. အဃိတနံၤပတၢ်အိၣ်မူတနံၤ အကဲဘျီန့ၣ်ဒုး တၢ်တမူထွဲသးခီၣ်လၢၤဘၣ်န့ၣ်က သ့ၣ်ညါ မ့ၢ်တဆွဲခီၣ်နီတဘျီဘၣ်. စီၤဒၤဝံးမ့ၢ်အိၣ်တတီလီၤလီၤန့ၣ် မၤတၢ်နၢၤဧါ, တနၢၤဘၣ်မ့ၢ်ဧါ. အဃိတဂီၤညါ ပကဲပှၤခရံာ်ဖိတနံၤ ကစၢ်ယွၤလိၣ်ဘၣ်လၢနဆွဲထီၣ်နခီၣ်, ခးထီၣ်နခီၣ်ဒီးကစၢ်ယွၤ ကိးမးနံၤဒဲး, ဒ်သိးနကထံၣ်ဘၣ်တၢ်မၤနၢၤ. နမ့ၢ်တခးနခီၣ် နတန့ၢ်ဘၣ်တၢ်မၤနၢၤနီတခီဘၣ်. အဃိန့ၣ် ကစၢ်ယွၤမ့ၢ်လိၣ်ဘၣ်နၤတမံၤမံၤ ခးထီၣ်နခီၣ်တဘျီ, ယွၤမ့ၢ်လိၣ်ဘၣ်လၢနကလဲၤလဲၤ, ယွၤမ့ၢ်လိၣ်ဘၣ်လၢနမၤနကမၤ, အယံာ်အထီယံာ်အဘူးတသ့ၣ်ညါဘၣ် လဲၤအီၤ. အဃိန့ၣ် ယတဲဒ်န့ၣ် လၢယတၢ်အိၣ်မူပူၤ ယဆိကမိၣ်လီၤစ့ၢ်န့ၣ် တဘျီဘျီတခီခီလၢ တၢ်ဖဲတမံၤလၢကစၢ်ယွၤမ့ၢ်လိၣ်ဘၣ်တၢ်လၢပတၢ်အိၣ်မူပူၤ, အယံာ်အဘူးအ เสียเวลา ခံနံၤဆၢန့ၣ် ယတဆိကမိၣ်လၢ เสียเวลา နီတမံၤဘၣ်, ပကမၤလၢကစၢ်ယွၤအဂီၢ်. အန့ၣ်နွံဖဲကတုၤဃီ ခဲခီနွံန့ၣ် ပှၤမ့ၢ်လၢယလီၤလၢဘီကီးလံ ယဖိမိၢ်တဲလုၢ်, နသးဟးဒ်န့ၣ်မးလီၤ, တဘၣ်နီတမံၤ. တၢ်ဖဲလဲၣ်တခါလၢအကဲထီၣ်တၢ်ဟ့ၣ်လၤကပီၤကစၢ်ယွၤ ဖဲလဲၣ်တခါလၢ အကဲတၢ်လၢယွၤစူးပှၤ, ပကမၤလၢကစၢ်ယွၤအဂီၢ်. အဃိန့ၣ် တၢ်မၤနၢၤဒိးသန့ၤသးလၢနကစၢ်ဒၣ်ဝဲလၢ กล้าที่จะก้าวออกมา ကခီကၠီအၤဘြၤဟၣ် ကယွၤကိးထီၣ်လၢဒၢန့ၣ် ဟးထီၣ်, ကၠီအၤဘြၤဟၣ် กล้าที่จะก้าวออกมา สามารถมีชัยชนะได้เหนือปัญหาทุกอย่าง ခီမံၤဒဲးဒီး ကၠီအၤဘြၤဟၣ်လဲၤတုၤလၢကီၢ်ကနၤဧၢ် ဂ့ၤဂ့ၤဘၣ်ဘၣ်ဒ်ယွၤတၢ်အၢၣ်လီၤအသိး, ဟါလ့လူယၤ, အန့ၣ်မ့ၢ်ဒၣ် တၢ်မၤနၢၤ တၢ်ဒိၣ်ကတၢၢ်လၢကၠီအၤဘြၤဟၣ်အပူၤ ဒီးတဘျုးဘျီညါလၢကစၢ်ယွၤတဲအီၤလၢ လဲၤ, အိၣ်ဒ်ဖဲဆၢဖိ 23 န့ၣ် 22 တဲအီၤလၢ ဒ်လဲၣ်, နတဘၣ်ဘူၣ်, နတဘၣ်လဲၤဘၣ်, ဆၢဖိ အဆၢဖိ 23 န့ၣ် တဲဒၣ် อย่าบุกโจมตีด้านหลัง ดังนั้น အဃိန့ၣ်အဘျီ ကစၢ်ယွၤကတဲဒီး အံၤခါတဘၣ်လဲၤဘၣ်, အံၤခါတဘၣ်တမ့ၢ်လၢ ယွၤမၢယလဲၤလံ, အမဲာ်ညါစ့လီၤခံစ့တမ့ၢ်, ကစၢ်ယွၤတဲ တဘၣ်လဲၤလံဘၣ်, လၢကျၢၤလံဘၣ်. တဘျုးဘျီန့ၣ် ကစၢ်ယွၤလိၣ်ဘၣ် နကစူၢ် ပကိးလၢ ความละเอียดอ่อน ဒီးကစၢ်ယွၤလၢတၢ်အိၣ်မူတဘျီက့ၤ, ကစၢ်ယွၤလိၣ်ဘၣ် မၤကွၢ်နၤတဘျီဘျီ လဲၤလၢ တဘၣ်လဲၤလၢမဲာ်ညါဘၣ် လဲၤလၢလီၢ်ခံ, ခီညီကစၢ်ယွၤအဲၣ်ဒိး မၢနကနၣ်ကစၢ်ယွၤ, တၢ်အိၣ်မူလၢနကမၤနၢၤတၢ်စ့န့ၣ် ခီဖျိလၢ တၢ်ကနၣ်ကစၢ်ယွၤ လၢတၢ်အိၣ်မူပူၤ ကဲတၢ်လိၣ်ဒိၣ်, ဒီးတဂၤတမံၤန့ၣ် စီၤဒၤဝံးကစၢ်ယွၤတဲအီၤလၢ จงรีบ นะครับ รีบ မၤထံဃီ, တၢ်တမံၤမံၤန့ၣ် မၤထံဃီ, တဘၣ် ခီတၢ်ဆၢကတီၢ်ဘၣ်. နတဘၣ်ဆၢမဲာ်တၢ်ဆၢကတီၢ် ယိၤတဲဒၣ် နတဘၣ်ဆၢမဲာ်တၢ်ဆၢကတီၢ်, အဃိနကဘၣ်မၤတထံဃီ. ကၠီၤဒၤဝံး ကစၢ်ယွၤတဲ จงรีบ အဆၢဖိ 24 รีบทันที ပတၢ်အိၣ်သဘျ့မ့ၢ်ဒ်လၢပတၢ်အိၣ်မူပူၤလၢတနံၤအံၤန့ၣ် ကစၢ်ယွၤမၢနလဲၤက့ၤဘၣ်ဘျီလၢ နအိၣ်တတီၤလီၢ်လီၢ်လီၤ. ပယလဲၤအီၤပယလါအီၤ တနံၤတနံၤတနံၤန့ၣ် နအိၣ်တတီၤလီၢ်လီၢ် တမ့ၢ်ခါထီၣ်ကယီကယီဘၣ် รีบด้วย တနံၤအံၤန့ၣ် ပဘၣ်ပစူၢ်ပကွၢ် ဒီးယွၤတၢ်မၤ, ဘၣ်ယတဲဖဲတံၤစရၣ်တဂၤ ယတဲအံၤ နဂၤအံၤ နဟါခီမး 7 လီၤ, တအိၣ်လၢဒုလၢ, အကနတဲပှၤလၢမၤပစူၢ်ယွၤတၢ်မၤ တဲဒၣ်, လဲၤလဲၤတဲဒၣ် မၤပစူၢ်ယွၤတၢ်မၤ, ဒီးဝဲတနံၤအံၤ ဒီးဝဲတဂီၤညါလၢပအိၣ်ဖဲတနီၤနီၤန့ၣ် နညါပှၢ်တၢ်လံ, နနီၢ်န့ၣ်အိၣ် 40, 60 รีบ မၤပစူၢ်, မၤပစူၢ်ယွၤတၢ်မၤ, တၢ်ဆၢကတီၢ်တအါလၢၤဘၣ်. ဘၣ်ဃးစးပှၢ်တပစူၢ်ယွၤတၢ်မၤလၢနီၢ်ခိနီၢ်ခီန့ၣ်လီၤ. စးပှၢ်လံမၤတ့တ့, နစးမၤတမီလဲၣ်ဟါ, စးပှၢ်န့ၣ်ပစူၢ်လၢမၤယွၤတၢ်, လဲၤတစ့နီတပူၤဘၣ်, ပစူၢ်လၢ ဘူၣ်တၢ်ဘါတၢ်, ပစူၢ်လၢ ဘါထုကဖၣ်လၢဖိလံၤအဂီၢ်, အၤမ့ၣ်. တနံၤအံၤ တၢ်တမံၤမံၤန့ၣ် ပစူၢ်အီၤ ပစူၢ်အီၤ, တဲထီဘိဒီး ပမ့ၢ်လဲၤလၢ ธนาคาร နီၤ မ့ၢ်လဲၤလၢ mall န့ၣ် တၢ်မိၣ်စးလီၤစးလၢ คิว 1 န့ၣ်လဲၣ်, လဲၤတုၤမၤဆိယါ, မၤဆိယါ, ကလဲၤလၢ อำเภอ ဘျီ ပှၤလၢတဂၤ အိ สวัสดีครับ တဲဝဲဒၣ်, တထံၣ်တီလီၤယံကိးယံဆၣ်တဲ ဖဲယတဲဟဲမၤတဲ ဘိးဘၣ်ဆၣ်ဆိ, အံၤဟဲလီၤခီဒီး အယတဲဟဲန့ၣ်စ့ၢ်ဝဲလဲၣ်, ခံဝဲယတဲဝဲ ပှၤလၢပမဲာ်ညါအိၣ်ဒီး အံၤတဘၣ်နီတမံၤတဲနၤယဒိဆိန့ၣ် အ့တမၤဘၣ်, ပျဲဒီပုၢ်ဝဲၢ် เกรงใจ ခးဝဲယတဲ န့ၣ်ကွၢ်လၢနၤတဲဒၣ်, အဃိတနံၤအံၤန့ၣ် နမ့ၢ်စးလီၤ คิว 1 န့ၣ် နဘၣ်လဲၤလၢပှၤမဲာ်ညါ, လဲၤဆိနပှၤစ့ၢ်ကီး နကန့ၢ် คิว 1, တနံၤအံၤလၢယွၤအဂီၢ် ဒီပုၢ်ဝဲၢ်, တဘျုးခါညါ ကရၢနပစူၢ်ဖးယံာ်လံ, နအိၣ်တတီၤလီၤလီၤ ဟါလ့လူယၤ, အဃိတဂီၤညါ ဒီပုၢ်ဝဲၢ် ပစူၢ်စ့ၢ်ကီး รีบ นะ, ပစူၢ်မၤ, ပစူၢ်လဲၤ, ပစူၢ်က့ၤလၢယွၤအဂီၢ် နကထံၣ်ဘၣ် နတၢ်မၤနၢၤ, မ့ၢ်လၢနတၢ်မၤနၢၤအဃိ နတပစူၢ်အဃိန့ၣ်, တၢ်မံၤမံၤန့ၣ် တဘျီလၢတၢ်ဂုၤတၢ်ဂၤန့ၣ် ပစူၢ်ဒိၣ်မး ဘၣ်ဆၣ်လၢဆူးလၢဆါန့ၣ် ใจเย็นๆ ใจเย็นๆ ဒီးအဃိတဂီၤညါန့ၣ်ဒီး လၢယွၤအပူၤန့ၣ် ပကဘၣ် ပစူၢ်ပကွၢ်စ့ၢ်ကီးလၢယွၤအဂီၢ်န့ၣ်လီၤ. အၤမ့ၣ်. ဒီးတၢ်အကတၢၢ်တမံၤန့ၣ်န့ၣ် တၢ်မၤနၢၤလၢစီၤဒၤဝံးမၤနၢၤတၢ်စ့ၢ်ကီးန့ၣ်န့ၣ် စီၤဒၤဝံးကဲပှၤတဂၤလၢအဆၢဖိ 25 န့ၣ် တဲအဆၢဖိ 25 န့ၣ်တဲဒၣ်, ဒီးစီၤဒၤဝံးမၤဝဲဒ်ယွၤမၢလိာ်အသိး ဒီးကျီကွံာ်ပှၤပလံးစၢ်ဆၣ်ဖိခဲလၢာ်လီၤ. အဃိန့ၣ်စီၤဒၤဝံး အကတၢၢ်တခါန့ၣ် စီၤဒၤဝံးမ့ၢ်ပှၤတဂၤလၢ အိၣ်ဒီးတၢ်ဒိကနၣ်ဒီး ဖးစးလၢယွၤ, ကဲပှၤလၢစန့ၤစးလၢယွၤ တုၤလီၤထီၣ်ဘးအဃိန့ၣ် လၢခံကတၢၢ်ဒီး ကဲပှၤလၢအမၤနၢၤတၢ်လီၤ. ခီညီ ကဲပှၤလၢကနၣ်ယွၤန့ၣ် เชื่อฟังอย่างสิ้นเชิง တဘၣ်တီၢ်ရီနီတမံၤဘၣ်. စီၤဒၤဝံးတတဲဝဲနီတထံၣ် အ့ ကစၢ်ယွၤ, အ့ ကစၢ်ယွၤမၤလၢဒ်အံၤမး မၤလၢဒ်အံၤမး, စီၤဒၤဝံး ไม่เคยร้องขอและต่อรองด้วย စီၤဒၤဝံး เชื่อฟังอย่างสนิทเลย ကနၣ်မုၢ်ဆ့ၣ်မုၢ်နီၢ်, ကနၣ်လၢလၢပှဲၤပှဲၤ, ဒီးထံၣ်ဘၣ်တၢ်စိတၢ်ကမီၤလၢယွၤန့ၣ်လီၤ. ဒီးဝဲတနံၤအံၤ တဘျီဘျီလၢပှၤဒီးနၤအဂီၢ်န့ၣ် ပငၢၣ်ခးလၢကစၢ်ယွၤရၤဒိၣ်မးဒံး, ကစၢ်ယွၤ ပမၤလၢဒ်ခး ကစၢ်ယွၤမၤဒ်ခး အါဘျီ အကဲ တၢ်တခါလၢ ဖျါလၢပတၢ်န့ၣ် ပစးတစၢၤဆၢလၢယွၤ တုၤလီၤတီၢ်ဘၣ်အဃိန့ၣ် အါဘျီကဲတၢ်ကီတၢ်ခဲလၢပဂီၢ်န့ၣ်လီၤ. အဃိတဂီၤညါ မ်နကကဲထီၣ်ပှၤလၢ စးမံၤ เชื่ออย่างวางใจ လၢကစၢ်ယွၤအပူၤ လီၤတံၢ်လီၤဆဲးလၢစီၤဒၤဝံး နကထံၣ်ဘၣ်တၢ်မၤနၢၤန့ၣ်လီၤ. အဃိန့ၣ်တၢ်လၢစီၤဒၤဝံး စံးကွၢ်တၢ်လၢယွၤ, တၢ်လၢစီၤဒၤဝံးလဲၤဝဲ ဒီးမၤဝဲ ဒ်ယွၤမၢလိာ်အသိး, ဒီးစီၤဒၤဝံးနာ်ကစၢ်ယွၤအသိးန့ၣ်န့ၣ် တၢ်လၢစီၤဒၤဝံးန့ၢ်ဘၣ်လၢကစၢ်ယွၤတၢတခါန့ၣ် ကစၢ်ယွၤတဲဆၢဖိ ယကဟ့ၣ်လီၤနၤ, ယကဟ့ၣ်လီၤ စပှၤတၢၢ်, ယကဟ့ၣ်လီၤနၤစပှၤတၢၢ်, ชนะแน่นอน มอบให้แน่ๆ เลย အဃိန့ၣ်တဂီၤညါန့ၣ် တၢ်လၢနဘၣ်နၢ်ပၢၢ်တၢ်ခဲလၢာ်န့ၣ် အိၣ်လၢယွၤအစုပူၤလီၤ. คำว่าแพ้หรือชนะ ขึ้นอยู่กับพระเจ้า อาเมน ขึ้นอยู่กับพระเจ้า အဃိတဂီၤညါန့ၣ် ပှၤတနီၤပတၢ်အိၣ်မူပူၤတခါလၢယွၤန့ၣ် နဆၢကဃုထၢဖဲလဲၣ်တခါလဲၣ် เลือกแบบแพ้ หรือว่าเลือกแบบชนะ ถ้าเลือกชนะ ก็อยู่กับพระเจ้า ถ้าเลือกที่จะแพ้ ก็ต้องหนีจากพระเจ้าไป နၢ်ပၢၢ်ယၤ အဃိတဂီၤညါန့ၣ် နမ့ၢ်စးလီၤတၢ်အိၣ်မူပူၤလၢနမၤနၢၤ ဟီၣ်ခိၣ်တၢ်ကီတၢ်ခဲစ့ၢ်, မၤနၢၤမုၣ်ကီၤလံၢ်စိကမီၤစ့ၢ်, เลือกที่จะไปอยู่กับพระเจ้า နကမၤနၢၤတၢ်စ့ၢ်. တၢ်မၤကမ့ၢ် နမ့ၢ်အိၣ်တပာ်ဃီဒီးဟီၣ်ခိၣ်ဒီး နတနုာ်နီတခီဘၣ်, နကိးဖဲန့ၣ်ဖးယံာ်ဒံး, အန့ၣ်ကတၢ်တဒိၣ်. ဒီးတၢ်ခံမံၤတမံၤန့ၣ် တၢ်လၢကစၢ်ယွၤအၢၣ်လီၤဒီး စီၤဒၤဝံးန့ၣ် ဆၢဖိ 24 လဲၣ်, ယွၤကလဲၤတၢ်လၢနမဲာ်ညါ. အဃိန့ၣ် ပှၤလၢအဖးဆါလၢယွၤအပူၤ မူစံမနီၣ်သ့ၣ်တဖၣ်န့ၣ် ကယွၤကလဲၤတၢ်လၢအမဲာ်ညါကိးမုၢ်နံၤဒဲးလီၤ. ယွၤကဆှၢကိးမုၢ်နံၤဒဲး, တမ့ၢ်လၢအဆှၢယွၤဘၣ်. ပှၤတဘျုးဂၤန့ၣ် အဆှၢယွၤ, လဲၤလၢယွၤအမဲာ်ညါ, ကစၢ်ယွၤဖီၣ်ဆံခံတဂီၤ ယကလဲၤဖံဖီၣ်ဆံခံ ယကလဲၤဖံဖီၣ်ဆံခံ. မ့မ့ၢ်ပှၤလၢ ဖးဆါလၢယွၤအပူၤ စီၤဒၤဝံးန့ၣ် ကိးမးဂီၤဒဲး ယွၤလဲၤတၢ်လၢအမဲာ်ညါ, တနံၤညါတဝဲ ပျဲယွၤလဲၤတၢ်လၢနမဲာ်ညါ, နကန့ၢ်ဘၣ်တၢ်မၤနၢၤ. အၤမ့ၣ်. န့ၣ်ကဲတၢ်ရ့ဒိၣ်ဖိတၢ်လၢဒီပုၢ်ဝဲၢ်ကိးဂၤဒဲးအဂီၢ်န့ၣ်လီၤ. တဂီၤညါမ်ယွၤအဆိၣ်ဂ့ၤ ဒီပုၢ်ဝဲၢ်ကိးနီၢ်ဂၤဒဲး, စန့ၤဆါလၢကစၢ်ယွၤ, နကန့ၢ်ဘၣ်တၢ်မၤနၢၤလီၤတံၢ်, พึ่งพาพระเจ้า ท่านจะมีชัยชนะอย่างแน่นอน. တဂီၤညါနကွၢ်လီၤတၢ်အိၣ်မူပူၤ, တၢ်ကအိၣ်အါမံၤလၢနမၤတနၢၤဒံးဘၣ်, တၢ်အိၣ်အါမံၤလၢအကဲတၢ်ဂံၢ်စၢ်ဘါစၢ်လၢနဂီၢ် တဂီၤညါန့ၣ် တဲနၤလိၤလိၤလီၤ. စန့ၤဆါလၢကစၢ်ယွၤ, စံးကွၢ်တၢ်လၢယွၤ, ဒီးကနၣ်ကစၢ်ယွၤ, နကန့ၢ်ဘၣ်တၢ်မၤနၢၤလီၤတံၢ်. လံာ်စီၤဒၤဝံး ဒုၣ်ဒါရၤဒိၣ်မး, ဘၣ်ဆၣ်ဒီးမၤနၢၤစ့ၢ် ခီဖျိယွၤအဂံၢ်ဘါန့ၣ်လီၤ. မ်ယွၤအဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤနၤဒီးပှၤသ့ၣ်တဖၣ်ကိးဒံးနီၢ်ဂၤဒဲးတဂီၤညါအံၤတက့ၢ်. အၤမ့ၣ်.